ဟါလၢအဂ့ၤကိးဂၤဒဲး ဒီပုၢ်ဒီဝဲၢ် ထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. တနံၤညါအံၤ တၢ်ဂ့ၢ်တၢ်ကျိၤ တၢ်ကစီၣ်လၢကတဲပၠးဝဲဒၣ်ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤဒီး တမ့ၢ်တၢ်ဂ့ၢ်တၢ်ကျိၤလၢလီၤတိၢ်လီၤဆီဒိၣ်ဒိၣ်ဘၣ်နီၤ. ဘၣ်ထွဲဘၣ်ဃးဝဲဒၣ်လၢဆၢကတီၢ်ခဲခဲအံၤ ဒ်ပသ့ၣ်ညါအသိးနီၤ, ဖဲထံကီၢ်တၢ်တမုာ်တခုၣ်ဘၣ် တၢ်ဘၣ်ဂံာ်ဂူာ် တၢ်ဘၣ်ကွၢ်ဆၢၣ်မဲာ် ဒီးအဝဲဒၣ်တၢ်ဘၣ်ထီဒုၣ်ထီဒါလိာ်သးဒီးသုးမီၤစိရိၤအဆၢကတီၢ်အခါအံၤန့ၣ် အဝဲသုးမီၤစိရိၤ ရဲၣ်ကျဲၤပာ်ဝဲဒ်အပူၤကွံာ်လၢအဝဲကမၤဝဲဒၣ်တၢ်ကွဲမုာ်ကဒီးဘၣ်ဃးလၢ ကလုာ်ဒူၣ်လၢအစဲးလီၤစုပနီၣ်လၢဘၣ်ဃးဝဲဒၣ် EAO ကရူၢ်လၢ အဝဲ NCA အဖွဲ့မ့ၢ်နီၤ. အဃိန့ၣ် တၢ်လၢပတဲ NCA န့ၣ် ဒီပုၢ်ဒီဝဲၢ် အိၣ်ဒီးအခီပညီမ့ၢ်နီၤ, တမ့ၢ်လၢ NCA ဒီးပကဘၣ်ဟးမိၣ်န့ၢ်ပှၤတဒူၣ်ဒူၣ်တၢ်ကမၣ်, တၢ်လၢ NCA န့ၣ် အခု no ceasefire, တၢ်လၢ no ceasefire န့ၣ်နီၤ, ယအဲၣ်ဒိးတဲအခီပညီန့ၣ် နအိၣ်နာ်က့ နကဲနာ်က့သုးမ့ၢ်ဂ့ၤ, နအိၣ်နာ်တၢ်ကရၢကရိတဖုဂ့ၤတဖုဂ့ၤနီၤ, နမ့ၢ်တပှၤခး နတခးစၢၤပှၤညီဘၣ်, နတမၤဃုာ်နစုဘၣ်န့ၣ် ဝဲနသ့ၣ်ညါလီၤသးလၢနကဲ NCA န့ၣ်ဝံၤလီၤ. အဝဲန့ၣ်တၢ်ကတိၤလၢညီညီဖိလီၤ. တမ့ၢ်လၢပကတဲလၢအထီဘၣ်နီၤမ့ၢ်နီၤ. အဃိတၢ်န့ၣ် တၢ်လၢ no ceasefire အခီပညီန့ၣ် တၢ်မၤတၢ်ပတုာ်တၢ်ခးနီၤ, ဖဲပှၤဒုးပှၤယၤအခါန့ၣ် တခးယံၤဘၣ်, နအိၣ်ဒၣ်နကျိၤကျါန့ၣ် အဝဲန့ၣ်နကဲ NCA လီၤ, တဖုဂ့ၤတဖုဂ့ၤမ့ၢ်နီၤ. အဝဲန့ၣ် ယတဲဒၣ်လိၤလိၤလီၤ, အဝဲန့ၣ် တဲဒၣ်လၢအညီတခါမ့ၢ်နီၤ. အဝဲန့ၣ် မ့တမ့ၢ်ဘၣ်န့ၣ် NCA မ့ၢ်လၢတဖုန့ၣ် မ့ၢ် NCA ပှၤလၢတဖုန့ၣ် NCA ပှၤ လူၤညိၣ်လိာ်သးမး ပကညီအံၤမ့ၢ်နီၤ. အဃိန့ၣ် ကွၢ်လီၤသုယံာ်သုဆ့နီၤ, ပှၤလၢဖီၣ်စုကဝဲၤတဖုလၢ်လၢ်န့ၣ် လၢကညီဖိအကျါန့ၣ် ကွၢ်လီၤသုယံာ်သုဆ့, ကွၢ်လီၤသု အဝဲသုတၢ်အိၣ်သးနီၤ, မ့ၢ်သုမ့ၢ် NCA ဧါ သုမ့ၢ်မတၤလဲၣ်န့ၣ် သုတယၤကဘၣ်လီၤမ့ၢ်နီၤ. အဃိတၢ်ဒီး အဝဲဒၣ်န့ၣ် လၢအပူၤကွံာ်န့ၣ် ပဝဲကီၢ်ဒီတဘ့ၣ်အပူၤန့ၣ်နီၤ, ပှၤလၢလဲၤစဲးလီၤဝဲဒၣ်စုပနီၣ် NCA ကရူၢ်န့ၣ်နီၤ, အဝဲပၣ်လၢဘုၣ်ဒူၣ်ညါမ့ၢ်ဧါ, ပၣ်ဝဲဒၣ် KNU ပၣ်ဒီးပၣ်ဝဲဒၣ်ကလုာ်ဒူၣ်န့ၣ် ပဝဲဘူးကလၢာ်ဃၣ်ဃၣ်အီၤ. သနာ်က့န့ၣ်နီၤ, အဝဲအိၣ်ဒၣ်လၢပှၤဖီၣ်စုကဝဲၤအပြံပြါတစဲးတမှဲးဖိလၢတၢ်စဲးလီၤစုပနီၣ်န့ၣ် အိၣ်တနီၤ. ဒီးသနာ်က့န့ၣ် အဝဲတၢ်ကရၢကရိလၢအဒိၣ်သ့ၣ်တဖၣ်လၢအဖီၣ်စုကဝဲၤန့ၣ် လဲၤစဲးလီၤဝဲဒၣ်တၢ်စဲးစုပနီၣ် ဘၣ်ဃးတၢ်မုာ်တၢ်ခုၣ်ကီၣ်ကးကရၢအကျဲန့ၣ်, သနာ်က့ဒီးဖဲသုးမီၤစိရိၤတၢ်ကွဲမုာ်ဝဲဒၣ်ဖဲအပူၤကွံာ်န့ၣ် ဖဲနံၣ်ထီၣ်ကဒီးအသီတဘျီန့ၣ်နီၤ, ပသ့ၣ်ညါဘၣ်ဝဲဒၣ်လၢကလုာ်ဒူၣ်လၢအစဲးဝဲ NCA န့ၣ် အလဲၤကဒါဝဲဒၣ်ခဲလၢာ်ခဲဆ့န့ၣ်, အလဲၤကဒါဝဲဒၣ်ခဲလၢာ်ခဲဆ့န့ၣ် အလဲၤကဒါဝဲနွံဖုလီၤမ့ၢ်နီၤ. နွံဖုန့ၣ် နွံဖုန့ၣ်လၢအမ့ၢ်ဝဲဒၣ် ဒ်ပသ့ၣ်ညါအသိးလၢအပၣ်ဝဲဒၣ်တလၢၤ ယကိးလၢဖုန့ၣ်မ့ၢ်ဝဲဒၣ်တလၢၤ ယိၤဒိၣ်လၢအဝဲ RCSS လၢအကွဲးအကူကၤဝဲဒၣ်ကၠါကွံလံတဖု, ဒီးလၢအပၣ်ဝဲဒၣ် အဝဲ DKBA အကျိုးပြု ဒီး Peace Council နီၤ, KNU KNLA Peace Council မ့ၢ်နီၤ, တမ့ၢ် KNU လၢတဒူၣ်ဘၣ်, KNU KNLA Peace Council လၢထံးမီၤဒုးအိၣ်ထီၣ်ဝဲ, ဒံမံၤသံးဒုးအိၣ်ထီၣ်ဝဲတဒူၣ်န့ၣ် အဝဲသ့ၣ်လဲၤဝဲ, ဒီးတကးဘၣ်မဲာ်ညါန့ၣ် ပၣ်ဃုာ်စ့ၢ်ကီးဝဲဒၣ်ဒီး အဝဲဒၣ်လါဟူၣ်အဖွဲ့, ရၢခၢၣ်အဖွဲ့, ဒီးပၣ်ဃုာ်စ့ၢ်ကီးဝဲဒၣ်ဒီး အဝဲဒၣ် ပဝဲပအိၣ် နွံဒူၣ်, တၢ်နွံဒူၣ်န့ၣ် အဝဲ တဝီညါအံၤန့ၣ် အဝဲသ့ၣ်လဲၤအိၣ်ဖှိၣ်သကိးဝဲလၢညါန့ၣ် ပထံၣ်လီၤလဲၤတၢၣ်ပီၣ်တၢၣ်ပီၣ်တဲသကိးဝဲဒၣ်, ဒီးအအံၤတဘျီကဒီးန့ၣ် အဝဲ အဲၣ်ဒိးတဲပၠးဒီပုၢ်ဒီဝဲၢ်န့ၣ် တၢ်ကစီၣ်ခိၣ်တီန့ၣ် မ့ၢ်ဝဲဒၣ်လၢ အဝဲတၢ်လဲၤထံၣ်လိာ်ကဒါက့ၤသးတဘျီညါအံၤ လၢသုးမီၤစိရိၤအတၢ်ကွဲမုာ်ဒါဖဲလါ December အကတၢၢ်တနွံလၢတၢ်မၤဝဲဒၣ် တၢ်ကွဲမုာ်ဒီးတၢ်ထံၣ်လိာ်အိၣ်သကိးအံၤန့ၣ် ကလုာ်ဒူၣ်လဲၤကဒါဝဲဒၣ်ယဲၢ်ဖုလီၤမ့ၢ်နီၤ, ဒီးအစဲးလီၤစုပနီၣ်န့ၣ် အလဲၤဝဲဒၣ်ယဲၢ်ဖုန့ၣ် တၢ်ဂ့ၢ်တၢ်ကျိၤန့ၣ် အကဲထီၣ်သးန့ၣ် ကဲထီၣ်သးခီၣ်ထံးဒ်အံၤ တဲဝဲဒၣ် လါ December 29 သီ 2022 အနံၣ် ပသ့ၣ်ညါဘၣ်ဝဲဒၣ်လၢသံလွံၢ်ခၣ်တၢ်ကွဲးလီၤဝဲအဖီခိၣ်နီၤ, သုးမီၤစိရိၤမၤဝဲဒၣ်တၢ်ကွဲမုာ် တၢ်ထံၣ်လိာ်အိၣ်သကိး ဘၣ်ဃးဒီး ကလုာ်ဒူၣ်ဖီၣ်စုကဝဲၤ EAO လၢအစဲးလီၤတၢ်ပတုာ်တၢ်ခး, အစဲးလီၤတၢ်ပတုာ်တၢ်ခး NCA လံာ်ဟံးဃာ် ကရူၢ် ကလုာ်ဒူၣ်ဖီၣ်စုကဝဲၤ EAO ယဲၢ်ဖုလဲၤထီၣ်ဝဲဆူသုးမီၤစိရိၤအတၢ်ကွဲမုာ်န့ၣ်လီၤ. အဝဲသ့ၣ်လဲၤဝဲဒၣ်လၢသုးမီၤစိရိၤအတၢ်ကွဲမုာ် ဒီးအဝဲဒၣ်ဘၣ်ဃးတၢ်ကတၢၣ်ပီၣ်တၢၣ်ပီသကိး ဘၣ်ဃးဝဲဒၣ်လၢတၢ်ပတုာ်တၢ်ခးအဂ့ၢ်မ့ၢ်ဂ့ၤ, တၢ်ကမၤမုၢ်ကျိၤဝဲၤကွာ်မ့ၢ်ဂ့ၤ, တၢ်ကသူၣ်လီၤဆီလီၤတၢ်က့ၢ်ဂီၤ တၢ်သ့ၣ်တဖၣ်န့ၣ်လီၤမ့ၢ်နီၤ, တၢ်ကမၤလဲၤထီၣ်လဲၤထီဘၣ်ဃးလၢစံးဘှါယ့ မုၢ်ကျိၤဝဲၤကွာ်သ့ၣ်တဖၣ်အဂ့ၢ်အကျိၤ, ဒ်သိးကအိၣ်ဘၣ်မုာ်ခုၣ်ခုၣ်အဂီၢ်ဒီး ကန့ၢ်ဘၣ်ဝဲတၢ်ပၢဒ်လဲၣ်ဒ်လဲၣ်အသိးန့ၣ်မ့ၢ်နီၤ, ဒ်အဝဲတနံၣ်ဒီးတနံၣ်သုးမီၤစိရိၤလံၣ်ဝဲဒၣ်အသိးန့ၣ်ဒီး အဝဲသ့ၣ်လဲၤထီၣ်ဝဲ ပှၤယဲၢ်ဖုန့ၣ်, ဒီးပှၤလၢတလဲၤလၢၤဘၣ်အကျါန့ၣ် မ့ၢ်ဝဲဒၣ် RCSS ဒီး အဝဲယိၤဒိၣ်မ့ၢ်နီၤ, ယိၤဒိၣ် RCSS တဖု, ဒီးတမ့ၢ်လၢ SSA ဘၣ်တဖု, SSA တဖုန့ၣ်လၢ တၢ်လၢယိၤဒိၣ်ခံဖုန့ၣ် ထီဒုၣ်ဒါလိာ်သးမ့ၢ်နီၤ, အဝဲ SSA န့ၣ် အဝဲကူကၤဝဲဆ့ကၤလၢအလါတဖုန့ၣ်, လၢအဝဲတဆဲးဝဲဒၣ် အဝဲ NCA ဘၣ်တၢ်တဖုန့ၣ် ခးဖဲယီၤ, ဒီးလၢညါန့ၣ် အဝဲသ့ၣ်ဒုးလိာ်သးလီၤ ကဒူၣ်ခံဖုအံၤ, ဒီးအဝဲဒၣ်မ့မ့ၢ်လၢတၢ်တဘျီညါန့ၣ် တလဲၤဝဲလၢၤဘၣ်မ့ၢ်နီၤ, လၢအဝဲတဒူၣ်န့ၣ်တလဲၤလၢၤယံၤဘၣ်, လၢအလဲၤဆဲးလီၤ အဝဲ NCA တဖုန့ၣ်တလဲၤလၢၤဘၣ်, ဒီးပှၤခံဒူၣ်တဒူၣ်အံၤန့ၣ် မ့ၢ်ဝဲဒၣ် NMPS တလၢၤ, တလၢၤအဖွဲ့ တလၢၤလၢအမ့ၢ်ဝဲဒၣ် sorry ဒီပုၢ်ဒီဝဲၢ် မွန်ပြည်သစ်ပါတီန့ၣ် အဝဲတလဲၤဝဲလၢၤစ့ၢ်ကီးဘၣ်. အဃိသတးဒီး မွန်ပြည်သစ်ပါတီန့ၣ် တလဲၤဝဲဒၣ်လၢၤစ့ၢ်ကီးဘၣ်, ဒီးပှၤခံဖုန့ၣ်တလဲၤဝဲဒၣ်လၢၤဘၣ်. ဒီးကလုာ်ဒူၣ်ဖီၣ်စုကဝဲၤလၢအစဲးလီၤစုပနီၣ်တၢ်ပတုာ်တၢ်ခးဒီးသုးမီၤစိရိၤလၢအမ့ၢ်ဝဲဒၣ် NCA EAOs အကျါနီၤ, ခီပညီန့ၣ် EAO န့ၣ် သုးကလုာ်ဒူၣ်ခဲလၢာ်လၢအဖီၣ်စုကဝဲၤလၢအမၤသကိးတၢ် ဒီးအထီဒါဒီးသုးမီၤစိရိၤန့ၣ် တၢ်ကရၢကရိန့ၣ် အဝဲတၢ်ကရၢကရိခိၣ်ဒိၣ်န့ၣ်ကိးလၢ EAOs အဖွဲ့န့ၣ်နီၤ RCSS ဒီး NMSP ခံဖု မ့ၢ်စ့ၢ်ကီးဝဲဒၣ်ကလုာ်ဒူၣ်ခံဖုလၢအိၣ်ဒီးဂံၢ်ဘါလၢလၢပှဲၤပှဲၤ, အိၣ်ဒီးစုကဝဲၤပီးလီၤ ဒီးသုးဂံၢ်ဘါစ့ၢ်ကီးန့ၣ်လီၤ. ဒီးအဝဲတဲကဒီးဝဲဒ်အံၤနီၤ, သုးမီၤစိရိၤ အဝဲဒၣ်ပှၤကျဲၤဃူကျဲၤဖိးတၢ်မုာ်တၢ်ခုၣ်ကရၢ လၢအမ့ၢ်ဝဲဒၣ် NSPNC လၢအဝဲဒၣ် အဝဲသ့ၣ်လၢဟံးဃာ်ဝဲဒၣ်နီၤ အဝဲ 2008 အလံာ်တၢ်အၢၣ်လီၤတခါလၢအမ့ၢ်ဝဲ နှစ်ထောင့်ရှစ် ဖွဲ့စည်းပုံအခြေခံဥပဒေနီၤ, 2008 constitution တခါန့ၣ်မ့ၢ်နီၤ, အဝဲန့ၣ်ဟီဒ်န့ၣ် အဝဲဒၣ် ပှၤလၢအလဲၤဝဲဒၣ်တဘျီညါအံၤမ့ၢ်နီၤ, ပှၤလၢအလဲၤဝဲဒၣ်တဘျီညါအံၤန့ၣ် ကမံးတံာ်တဖၣ်စးထီၣ်ရဲၣ်ကျဲၤဝဲဒၣ် ဒီးကွဲမုာ်ဝဲဒၣ်မ့ၢ်နီၤ, သုးမီၤစိရိၤကမံးတံာ်သ့ၣ်တဖၣ်န့ၣ် အဝဲရဲၣ်ကျဲၤပာ်ဝဲဒၣ်န့ၣ် စးထီၣ်ဝဲဒၣ်လၢတဲဝဲဒၣ် အဝဲတၢ်ရဲၣ်တၢ်ကျဲၤတၢ်ကွဲမုာ်န့ၣ် စးထီၣ်ဝဲလါ December 27 သီ, ဆိကမိၣ်အသ့ၣ်လဲၤလံ ပှၤဒိၣ်လဲၤဖးယံာ်လံမ့ၢ်နီၤ, 27 သီ, ဒီးတၢ်တၢၣ်ပီၣ်တၢၣ်ပီန့ၣ် ကကတၢၢ်ဝဲဒၣ်ဖဲ လါ December အကတၢၢ်အသီ 30 နီၤ, တချုးလၢအကတၢၢ်တနံၤဒံးဘၣ်, 31 သီမးတလါအိၣ်နီၤ, ဖဲအသီ 30 နံၤနီၤ, ဒီးဖဲအသီ 30 န့ၣ်ဒီး ပသ့ၣ်ညါဘၣ်စ့ၢ်ကီး အဝဲဖဲန့ၣ်န့ၣ် ပှၤလၢအလဲၤထီၣ်သ့ၣ်တဖၣ်အံၤမ့ၢ်နီၤ, တၢ်ကွဲမုာ်ဘျီဝဲအံၤန့ၣ် အဝဲ NCA အကရူၢ်လၢအလဲၤဝဲတဘျီညါအံၤ နွံဖု, ဘၣ်ဆၣ်တဘျီအံၤ တၢ်လဲၤဝဲဒၣ်ယဲၢ်ဖုန့ၣ်လၢအမ့ၢ်ဝဲဒၣ် ပှၤလၢအလဲၤသ့ၣ်တဖၣ်န့ၣ်နီၤ တၢ်ယဲၢ်ဖုန့ၣ် အမ့ၢ်ဝဲဒၣ် အဝဲတၢ်ကရၢကရိလၢအမ့ၢ်ဝဲဒၣ်နီၤ အဝဲဒၣ် PPST အပှၤတဖၣ်လၢအမ့ၢ်ဝဲဒၣ် အပှၤတဖၣ်လၢအမ့ၢ်ဝဲဒၣ်ရၢၢ်ခၢၣ် အဝဲ PPST ကရူၢ်န့ၣ် အခီပညီန့ၣ် အဝဲမီၤစိရိၤအဖှဲးလၢအဖီလာ်တပတီၢ် ကမံးတံာ်လၢဖီလာ်တပတီၢ် လၢအရဲၣ်ကျဲၤဝဲဒၣ် ဘၣ်ဃးလၢ ပှၤနွံဖုအခၢၣ်စးမ့ၢ်နီၤ PPST တၢ်အဝဲဒၣ်ကတၢၣ်ပီၣ်တၢၣ်ပီတၢ်ဘၣ်ဃးလၢ တၢ်ကထံၣ်လီၤသကိးတၢ်အခၢၣ်စး ကိးလီၤတၢ်ကရၢကရိမံၤလၢ PPST တဖုအံၤန့ၣ် ဒီးကရူၢ်လၢလဲၤပၣ်ဃုာ်ဝဲဒၣ်လၢအမ့ၢ်ဝဲဒၣ် အဝဲဒၣ်ရၢၢ်ခၢၣ်အဖှဲးမ့ၢ်နီၤ ရၢၢ်ခၢၣ်အဝဲထံကီၢ်တၢ်သဘျ့ကရူၢ် ကွဲးဒၣ် ALP ရၢၢ်ခၢၣ်ကရူၢ် ဒီး democracy အကျိုးပြု ကရင်တပ်မတော် ကိးလီၤသးဒ်န့ၣ်မ့ၢ်နီၤ ပှၤလီၤသးဘၣ်ဒိဒိၣ်မးနီၤ လဲၤကွၢ်ထီၣ်ပယီၤမဲာ်မးမး DKBA နီၤ အဝဲန့ၣ် DKBA ကျိထူဘီ ကျိထူလါ DKBA ကျိကိးဘိဒဲးလီၤ တလီၤဆီလိာ်သးဘၣ် တဲလိၤလိၤလီၤ အဘီဂ့ၤ အလါဂ့ၤ အသူဂ့ၤ အဃးအံၤန့ၣ် အဝဲပိာ်လၢပယီၤခံတပၤလီၤ တနာ်က့ ဆါဒံၣ်ဆါဂၤဒီး ဟးပာ်လၢပှၤကျါခးစဲးထီၣ်အိၣ်မးယဲန့ၣ်မ့ၢ်နီၤ တဲဒၣ်လၢလိၤလိၤလီၤ ဒီပုၢ်ဒီဝဲၢ်မ့ၢ်တဲန့ၣ်ဒီး ဘၣ်ဝဲသးတမုာ် တနာ်က့ဒီး တၢ်မ့ၢ်တၢ်တီန့ၣ် ဘၣ်တဲတၢ်မ့ၢ်တၢ်တီလီၤမ့ၢ်နီၤ အဃိတၢ်န့ၣ် တနီၤ ဒီးအဝဲဒၣ် DKBA အပှၤန့ၣ်လဲၤဝဲ အဝဲသ့ၣ်တၢ်ကရၢကရိဒီး ဘၣ်တၢ်သူၣ်ထီၣ်လၢသုးမီၤစိရိၤဒီး ကဘၣ်လဲၤဝဲလီၤနီၤ လဲၤဝဲ ဒီးအဝဲဒၣ်ကညီတၢ်မုာ်တၢ်ခုၣ်ကီၣ်ကးကရၢဒီးဝဲဒၣ်မ့ၢ်နီၤ အဝဲဒၣ်တဖုဒီးတၢ်မုာ်တၢ်ခုၣ်ပှၢ်တၢၢ်နီၤ အဝဲဒီး အိၣ်ဒၣ်ကတၢၢ်လီၤ တကနၣ်ဃုာ်ဒၣ်ယံၤဘၣ်နီၤ အိၣ်ဝဲဒၣ်တၢ်မၤအီၣ်မုၢ်ကျိၤဝဲၤကွာ် ဒီးမ့ၢ်သၣ်ဖဲန့ၣ် ဒီးလူၤဖဲန့ၣ် မ့ၢ်လဲၤဖဲန့ၣ် လဲၤဖဲန့ၣ် လၢအမ့ၢ်ဝဲဒၣ် ကိးလီၤဝဲဒၣ်မံၤလၢ KNU KNLA Peace Council မ့ၢ်နီၤ လၢအဝဲဒၣ်လၢညါထံမီ ဖှဲးဒုးအိၣ်ထီၣ်ဝဲလၢဒံမံၤသ့းတီခိၣ်ရိၣ်မဲန့ၢ်အီၤန့ၣ် ဒံမံၤသ့းတီခိၣ်ရိၣ်မဲန့ၢ်အီၤန့ၣ် ဒီးခဲအံၤဟဲက့ၤခွဲးခွါတၢ်လၢကီၢ်သူလ့ၤအမံၤအကျါဒီး ဟးခွဲးခွါတတီၤဘၣ်တတီၤမ့ၢ်နီၤ အဝဲန့ၣ် တၢ်အိၣ်ဖှိၣ်သရၣ်လိၤလိၤမတၤဒုလိၤလိၤမ့ၢ်နီၤ ဟီၣ်ခိၣ်ချၢအံၤ အဝဲသီခါတၢ်အိၣ်ဖှိၣ်သရၣ်မၤမူလၢပှၤကညီသ့တအိၣ်နီတဂၤဘၣ် ဒီပုၢ်ဒီဝဲၢ် ကနၣ်မ့ၢ်ထံ ဆိကမိၣ်မ့ၢ်ထံမ့ၢ်နီၤ အဃိတၢ်န့ၣ် တၢ်လၢထံရူၢ်ကီၢ်သဲးန့ၣ် ပာ်သဲးသးတန့ၢ်ဘၣ်တၢ်သ့ၣ်တဖၣ်န့ၣ် ဘၣ်ဆၣ်သနာ်က့ ကဘၣ်နၢ်ပၢၢ်ထွဲဝဲမ့ၢ်နီၤ အဃိတၢ်န့ၣ် ပှၤလၢဟးလူၤခွဲးခွါန့ၣ် အဝဲန့ၣ် ထီဘိန့ၣ် အဝဲဒၣ်မ့ၢ်မတၤလဲၣ်သုသ့ၣ်ညါလီၤမ့ၢ်ဧါ အဝဲန့ၣ်တဲတၢ်လိၤလိၤလီၤမ့ၢ်နီၤ အဃိတၢ်ဒီးန့ၣ် ဒီးလၢအကျါတဒူၣ်ဒီးန့ၣ် ပၣ်ဃုာ်ဝဲဒၣ်လါဟူကရူၢ်မ့ၢ်နီၤ LDU ပှၤလၢလွံၢ်ဖုတဖုန့ၣ်မ့ၢ်ဒၣ်လါဟူကရူၢ် ဒီးပှၤလၢအလဲၤဝဲယဲၢ်ဖု ယဲၢ်ဖုတဖုန့ၣ်မ့ၢ်ဝဲဒၣ် ပအိၣ်တီသူနီၤ တီသူဖှဲးနီၤ PNLO သနာ်က့ ပမ့ၢ်က့ၤကွၢ်လၢတီသူအတၢ်စံၣ်စိၤတဲစိၤလၢပူၤကွံာ်အီၤဒီး ပှၤလၢဒုးအိၣ်ထီၣ်တၢ်ပၢၢ်ဆၢ ဒီးကရၢကရိအတၢ်န့ၣ်အီၤဒ်န့ၣ် အူလၣ်ဖ့ဒီးစီၤဘးအူကၠံ အဝဲန့ၣ်မ့ၢ်ဝဲဒၣ် အဝဲတီသူ ဒီးအဝဲဒၣ်အူလၣ်ဖ့အတီသူ ဒီးစီၤဘးအူကၠံဒီးကညီ သနာ်က့ဒီးခဲခဲဒီး ခီဖျိလၢထံကီၢ်တၢ်အိၣ်သး ထံရူၢ်ကီၢ်သဲးလၢပခိၣ်နူာ်ပူၤစှၤ ဒီးတၢ်ထံၣ်ဖုၣ် ဒီးအဝဲဒၣ်တၢ်နၢ်ပၢၢ်လိာ်သးကမၣ်ညီအဃိန့ၣ် ပလီၤပြံလီၤပြါ တကးဘၣ်န့ၣ် ကဒဲဒဲလီၤပြံလီၤပြါ လၢကလုာ်ဒူၣ်ကဒဲဒဲစ့ၢ်ကီးတၢ်နာ်န့ၢ်လိာ်သးလီၤစှၤ ဒီးပကဲကညီ ခီဖျိလၢပကဲကညီတကလုာ် ပမ့ၢ်ပှၤလၢဖီၣ်စုကဝဲၤစိ ဒီးပဒုးအိၣ်ထီၣ်တၢ်ပၢၢ်ဆၢစိ ဒီးပထီဒါသုးမီၤစိရိၤ လၢပလိၣ်ဘၣ်ပနီၢ်ကစၢ်တၢ်သဘျ့မ့ၢ်ဧါ ခီဖျိလၢပပျးဒိဂ့ၤတဲာ်ဘၣ် အဝဲမဲာ်သၣ်တနီၤဆီတလဲသးဆူနီၢ်ကစၢ်တၢ်ဘၣ်ဘျုးအါတလၢဒီး ခဲခဲန့ၣ်ကဲထီၣ်ဝဲဒၣ်တၢ်ဒိဂ့ၤတဲာ်ဘၣ်တအိၣ်လၢၤဘၣ်ဒီးတၢ်လီၤပြံလီၤပြါအါထီၣ်န့ၣ် ပတဲသ့လီၤမ့ၢ်နီၤ. ဒီးလၢန့ၣ်အမဲာ်ညါတကးဘၣ်န့ၣ် အဝဲ တၢ်လဲၤထံၣ်လိာ်သးတဘျီအံၤန့ၣ် တမ့ၢ်ဝဲထဲလၢ သုးပဒိၣ်တဲဝဲဒၣ် PPST တဖုအတၢ်ဆၢတဲာ်အဖီခိၣ်ဒီး အဝဲသ့ၣ်လဲၤဝဲဘၣ်န့ၣ် အဝဲဒၣ်လၢအခၢၣ်စးလၢအမ့ၢ်ဝဲဒၣ် KNU KNLA PC အဝဲန့ၣ် Peace Council ဖဲတဖုန့ၣ် လၢထံမီၤဒုးအိၣ်ထီၣ်ဘၣ်ဝဲလၢညါခဲခဲန့ၣ် ပှၤတီခိၣ်ရိၣ်မဲဒၣ်ဒိၣ်ကတၢၢ်န့ၣ်အိၣ်မနုၤလီၤ အိၣ်ဝဲဒၣ်အဝဲ အဝဲထံမီၤဖိမုၣ်ဧါ မ့ၢ်တၢ်မုၢ်ပှၢ်န့ၣ် အဝဲတကိးအကိးမံၤတဘၣ်ဘၣ်ဆိ လီၢ်ကီၢ်ကိးယဲဘၣ် အဝဲန့ၣ် တီခိၣ်ရိၣ်မဲဝဲကရူၢ်န့ၣ် လၢအဝဲလဲၤဝဲဒၣ်န့ၣ် အဝဲအသ့ၣ်ဖှဲးစံန့ၣ်မ့ၢ်လဲၤဝဲဒၣ်န့ၣ် အဝဲသ့ၣ်အတၢ်ကရၢကရိပှၤကတိၤတၢ်ပၢလၢအမံၤစီၤကၠီၤညိၣ်န့ၣ် တဲဝဲဒၣ်ဒ်အံၤမ့ၢ်နီၤ ဒီးဘၣ်ဃးလၢတၢ်ဂ့ၢ်တခါအံၤန့ၣ်နီၤ အဝဲလၢအပူၤကွံာ်န့ၣ် တၢၣ်ပီၣ်သကိးဝဲဒၣ်န့ၣ် အဝဲသ့ၣ်နွံဖုန့ၣ် ကလဲၤဝဲဒ်သိးသိး, ဘၣ်ဆၣ်သနာ်က့ဒီး အဝဲသ့ၣ်တၢၣ်ပီၣ်သကိးက့ၤလိာ်သး ဒီးဘၣ်ဃးဝဲဒၣ်လၢတၢ်ဂ့ၢ်တၢ်ကျိၤ လၢအသ့ၣ်တဖုဒီးတဖုပာ်ဖျါထီၣ်တၢ်ထံၣ်တၢ်ဘၣ်သးတၢ်ဆၢတဲာ်ဒီး လၢအကျါယဲၢ်ဖုန့ၣ် လဲၤထီၣ်သကိးဃုာ်ဝဲလီၤ. ဒီးလၢတၢ်ဘၣ်ဃးတၢ်ကလဲၤဝဲဒၣ်တဘျီဝဲအံၤန့ၣ်နီၤ တဲဝဲဒၣ် အဝဲသ့ၣ်လၢအပူၤကွံာ်ဖဲတၢ်လဲၤထံၣ်လိာ်သးဖဲဝ့ၢ်ကံၢ်မဲ ဘၣ်ဃးဝဲဒၣ်လၢ ကလုာ်ဒူၣ်ဖီၣ်စုကဝဲၤအဖှဲးမ့ၢ်နီၤ လၢအဆဲးလီၤစုပနီၣ်တဘျီန့ၣ် တဲအီၤသ့ၣ်အိၣ်ဒီးတၢ်ဆၢတဲာ်ဖဲန့ၣ်စ့ၢ်ကီးတနီၤ, ဒီးလၢအကျါန့ၣ်နီၤ ALP လၢဟူၣ်အဖှဲးတဖှဲးအီၤဒီးတဲဝဲဒၣ် အဝဲသ့ၣ်ကလဲၤဃ့ဝဲတၢ်ခွဲးတၢ်ယာ်ဘၣ်ဃးတၢ်ထံၣ်ဝဲသကိးအိၣ်ဝဲဒၣ်ဃိးထံၣ်မ့ၢ်နီၤ ဘၣ်ဆၣ်သနာ်က့န့ၣ် ဆၢကတီၢ်ခဲအံၤန့ၣ် အဝဲအသ့ၣ်တၢ်ဆၢတဲာ်န့ၣ်တဝံၤဒံးဘၣ် ဒီးတၢ်အိၣ်ဖျိအသၣ်န့ၣ် တအိၣ်ဖျါထီၣ်ဒံးဘၣ်, ဒီးမ့မ့ၢ်ကလုာ်ဒူၣ်လၢဝဲခံဖုန့ၣ် တလဲၤလၢၤဘၣ် တၢ်ဂ့ၢ်မတၤလီၤန့ၣ်နီၤ ယဆိကမိၣ်န့ၣ် ဘၣ်ဃးဝဲဒၣ်လၢ ခဲန့ၣ်ပှၤလၢဃုထံရူၢ်ကီၢ်သဲးကစၢ်မးတဖုဒီးတဖုန့ၣ် အဝဲပကတဲလဲၣ် တယာ်ဝဲဒၣ်လီၤ ခီဖျိလၢပှၤဆဲးကျိးသံကွၢ်သံကွၢ်ဒီး အဝဲ RCSS န့ၣ်တန့ၢ်ဘၣ် ဒီးတလၢာ်နာ်က့ၤတန့ၢ်ဘၣ် ဘၣ်မနုၤဃိလၢအဝဲသ့ၣ်တလဲၤဝဲလၢၤဘၣ်တၢ်ဂ့ၢ်လဲၣ်မ့ၢ်နီၤ သနာ်က့န့ၣ် အဝဲယဆိကမိၣ်တၢ်အိၣ်သးဒီးကသ့ၣ်ညါဝဲတနီၤန့ၣ်လီၤ. အဃိသတးဒီး ခဲကဲအီၤဒီးပှၤလၢလဲၤဝဲဒၣ်န့ၣ် အိၣ်ယဲၢ်ဖု သနာ်က့ဒီးလဲၤဒီး နသ့ၣ်ညါဝဲပယီၤတၢ်အိၣ်သးတၢ်လီၤဆီတအိၣ်နီတမံၤဘၣ်မ့ၢ်နီၤ အဃိသတးန့ၣ် တၢ်ဂ့ၢ်တၢ်ကျိၤတနံၤညါလၢအဲၣ်ဒိးတဲဒီပုၢ်ဒီဝဲၢ်န့ၣ်နီၤ ပဝဲပယီၤသုးအတၢ်ကွဲမုာ်န့ၣ် တဘျီတဘျီန့ၣ် လၢအပူၤကွံာ်န့ၣ် ပှၤလဲၤကလုာ်ဒူၣ်တဖၣ်န့ၣ် လဲၤဝဲဒီဒူၣ်လီၤ. သနာ်က့န့ၣ် တနီၤနီၤန့ၣ် အတိၢ်အနၢ်တလဲၤလၢၤဘၣ်အိၣ် ဒီးတနီၤနီၤကွၢ်လၢတၢ်အိၣ်သးဖီခိၣ်ဒီးတလဲၤလၢၤဘၣ်အိၣ် ဒီးမီၤစိရိၤတၢ်အိၣ်သးအီၤဒ်န့ၣ် ပှၤသ့ၣ်ညါဒီးအိၣ်ဒီးခဲအံၤန့ၣ် လဲၤဝဲအိၣ်တီၢ်ဝဲယဲၢ်ဖု လၢပှၤလၢလဲၤယဲၢ်ဖုန့ၣ်မ့ၢ်ဝဲဒၣ် အဝဲ ရၢၢ်ခၢၣ် တီသူ အဝဲဒၣ် ရၢၢ်ခၢၣ်တီသူ လၢမ့ၢ်ဝဲလါဟူ ဒီးအဝဲ ကညီန့ၣ် ပာ်ပၠးခံဖုနီၢ်ကမ့ၢ်နီၤ ကညီတၢ်ကရၢကရိလၢ အဝဲယိၤကဒါက့ၤဘီထီဒါက့ၤကရၢမိၢ်ပှၢ်ကရူၢ်တဖၣ်န့ၣ် ပာ်ဝဲခံဖု အဝဲန့ၣ်ပတဲလိၤလိၤ ဒီးလၢအပူၤကွံာ်န့ၣ် ကရၢမိၢ်ပှၢ်နာ်က့ၤလဲၤမၤစ့ၢ်ကီးလီၤ. ခီဖျိလၢတၢ်အိၣ်သးအါအံၤအါသီၣ်ဒီးဘၣ်ဒီးတၢ်က့ၤဘၣ်နၢ်ဒီးအဝဲ ပတုာ်ဆိဝဲ ယသ့ၣ်ညါဝဲယကယီယီမ့ၢ်နီၤ. အဃိသတးဒီး တၢ်ဂ့ၢ်တၢ်ကျိၤန့ၣ်န့ၣ် အဲၣ်ဒိးတဲဒ်အံၤ ဒီပုၢ်ဒီဝဲၢ်မ့ၢ်နီၤ အဝဲတၢ်လၢရ့ဒိၣ်န့ၣ် တၢ်လၢရ့ဒိၣ်ကတၢၢ်န့ၣ် မ့ၢ်ဒၣ်ပပှၤကညီဖိပကျါလီၤမ့ၢ်နီၤ. ပကျါခဲခဲအံၤန့ၣ် ပထံၣ်တၢ်ကိးမံၤဒဲးလီၤနီၤ. လၢ line ပူၤဒီးဟဲထီၣ်အိၣ် ဒီးလၢတၢ်စံးလီၤကတိၤတၢ်ဒီးအိၣ်နီၤ တဂၤတဂၤဒီးပာ်ဖျါထီၣ်တၢ်ထံၣ်နီၤ ပာ်ဖျါထီၣ်တၢ်ထံၣ်လၢအဘၣ်ဒီး ကဲန့ၣ်ပတၢ်ဘံဘူတၢ်စးသၢနီၤ ဖဲလၢတၢ်ဆၢကတီၢ်ခဲခဲခါန့ၣ်နီၤ ကလုာ်ဒူၣ်သ့ၣ်တဖၣ်န့ၣ် အဝဲသ့ၣ်န့ၣ် တမ့ၢ်ယါန့ၣ်ဘၣ် ကလုာ်ဒူၣ်သ့ၣ်တဖၣ်န့ၣ် အဝဲသ့ၣ်န့ၣ် ဂုာ်ကျဲးစၢးထုးဖှိၣ်သးဒီး ဒုးသကိးတၢ် အဝဲပကညီဖိအီၤဒ်န့ၣ် ဂုာ်ကျဲးစၢး ဃိအဝဲလူၤမၤလီၤပြံလီၤပြါလိာ်သးမ့ၢ်နီၤ. အခီပညီန့ၣ် နကိးမးတအိၣ်ဒံးဘၣ် နအဲၣ်ဒိးပၢ ယၤအဲၣ်ဒိးပၢန့ၣ် အခီပညီန့ၣ် တၢ်လဲၤထီၣ်လဲၤထီတန့ၢ်ဘၣ် တန့ၢ်ဘၣ်တပှၢ်တၢၢ်လီၤ တဲဘူၣ်မ့ၢ်နီၤ တဲလိၤလိၤလီၤ တန့ၢ်ဘၣ် ဘၣ်မနုၤဃိတန့ၢ်ဘၣ်န့ၣ် တဂၤ ထဲဒၣ်အဂၤပှဲၤအံၤမးန့ၣ် နမၤတန့ၢ်ဘၣ်န့ၣ် နကလီၤပြါဒ်န့ၣ် အဝဲန့ၣ်တမ့ၢ်တၢ်ညီဘၣ်မ့ၢ်နီၤ. အဃိသတးန့ၣ် ဖီၣ်စုကဝဲၤန့ၣ် မ့ၢ်အိၣ်ဒၣ်တဒူၣ်ဃီန့ၣ် မ့ၢ်တၢ်လၢအဂ့ၤလီၤ. သနာ်က့န့ၣ် လိၣ်လၢပှၤဟံးစုနဲၣ်ကျဲတၢ်အဖီခိၣ် ပှၤဟံးစုနဲၣ်ကျဲသ့ၣ်တဖၣ်န့ၣ် ကြၢးဝဲဒၣ်လၢ အကဘၣ်ကၠီၤထိၣ်ကၠီၤထံတၢ်ကၢ်ကၢ်နးနးမ့ၢ်နီၤ. ဒီးကဘၣ် အကစၢ်နာ်က့ၤကဘၣ်မၤလၢမၤပှဲၤဝဲယ့ၣ် ဒီးအကစၢ်နာ်က့ၤလၢကဘၣ်ဝဲ ကဘၣ်ဟူးဂဲၤထွဲဝဲဒၣ်ဒီးသုးမုၢ်သံၣ်ဘိဒီးကမျၢၢ်မ့ၢ်ဂ့ၤ တဖုလၢ်လၢ်မ့ၢ်ဂ့ၤ ပှၤလၢတီခိၣ်ရိၣ်မဲတၢ်သ့ၣ်တဖၣ် လီၤဆီဒၣ်တၢ် ပမ့ၢ်က့ၤကွၢ်နာ်က့ၤလၢ ပကတဲတၢ်ဒိမ့ၢ်နီၤ ပတဲဒၣ် KNU နာ်က့ၤသ့ၣ်လၢခိၣ်အနၢ်ကမ့ၢ်တံၤတဖၣ်န့ၣ် နာ်က့ၤသ့ၣ်န့ၣ် ဝ့ၤဝီၤဖဲကီၢ်ဆၢသူမွဲကၢၢ်ခိၣ်လီၤ. အထီတၢ်ကဖုဖုဒီးအလဲၤဖဲန့ၣ်လီၤ. တၢ်ကရၢကရိလၢလီၤဖးသ့ၣ်တဖၣ်တဖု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 န့ၣ် အဝ့ၤဝီၤဖဲကီၢ်ဆၢ ဝ့ၤဝီၤဘုခ့ကျိာ်ကပၤ ဝ့ၤဝီၤဝဲဒၣ်ဖဲ ကျိၣ်ယီၤလ့ကွၢ်လီၤ ကွၢ်ထီၣ်သူမွဲကျိခီလီၤခီလီၤလီၤ. သနာ်က့အဖိလံၤသ့ၣ်တဖၣ်လၢဘၣ်ဟံးမူဒါသ့ၣ်တဖၣ်လၢတၢ်ဒွဲပူၤသ့ၣ်တဖၣ်န့ၣ် အဝဲတမ့ၢ်လၢလဲၤနုာ်လီၤဝဲတုၤဘၣ် လဲၤတုၤဒၣ်လၢတနံၣ်တဘျီ ဖဲနံၣ်ထီၣ်သီဆၢကတီၢ်လဲၤထံၣ်လိာ်သးသဲဒၣ်ဒ်န့ၣ်လီၤ. အဃိတၢ်န့ၣ်မ့ၢ်ဒၣ်တၢ်လၢကတိၤဝဲန့ၣ် အမ့ၢ်ဝဲဒၣ် ပှၤမုၢ်ဆ့ၣ်မုၢ်ဂီၤတဂၤဒီးဖိသၣ်တဂၤအတၢ်ထံၣ်လီၤမ့ၢ်နီၤ. သနာ်က့န့ၣ် အဝဲန့ၣ်ကြၢးလၢတၢ်ထံၣ်န့ၣ် အပတီၢ်တုၤန့ၣ်လီၤမ့ၢ်နီၤ. ဘၣ်မနုၤဃိလဲၣ် တၢ်ဟူးတၢ်ဂဲၤန့ၣ် လၢအဒိၣ်န့ၣ်ကအိၣ်ဒၣ် အဒိၣ်န့ၣ်က plan ဝဲဒ်လဲၣ် ကမၤဝဲဒ်လဲၣ် သနာ်က့န့ၣ် ကွၢ်ကၠိန့ၣ်ဖျါမ့ၢ်နီၤ လၢကယိၤဃီၤစုန့ၣ်တတုၤဘၣ်ဒ်န့ၣ်ဘၣ်အိၣ်မ့ၢ်နီၤ. အဃိသတးဒီးန့ၣ် တၢ်လၢအရ့ဒိၣ်န့ၣ် ပကညီဖိန့ၣ် ကြၢးလၢပဘၣ်အိၣ်ဃူအိၣ်ဖိးလံမ့ၢ်နီၤ. အဃိသတးန့ၣ် က့ၤကွၢ်ဒၣ်တၢ်အိၣ်သးခဲခဲန့ၣ် ဒီပုၢ်ဒီဝဲၢ်လၢအအိၣ်လၢထံကျိကီၢ်ချၢတနီၤန့ၣ် အသးအိၣ်ဆီၣ်ထွဲမၤစၢၤဒီးသးအိၣ်ဆီၣ်ထွဲမၤစၢၤတပှၢ်. သနာ်က့န့ၣ် တၢ်ကိးပူၤတၢ်အိၣ်သးအီၤဒ်န့ၣ် လဲၤသးတမံၤလၢ အဝဲဒၣ်ပကတဲလဲၤသးတမံၤ လၢတၢ်အိၣ်လၢအယံၤအီၤဒ်န့ၣ်တမံၤ အဝဲန့ၣ်သးအိၣ်ဆီၣ်ထွဲနီၤ. သနာ်က့န့ၣ် ဒ်ဆီၣ်ထွဲအီၤဒီး ဒ်ပြံပြါထီၣ် ဒ်ဆီၣ်ထွဲန့ၣ် ဒ်ပြံပြါထီၣ် အတဃူတဖိးထီၣ်ဘၣ် ဖျါဒ်န့ၣ်မ့ၢ်တၢ်အိၣ်သးခဲခဲမ့ၢ်နီၤ. အတဃူတဖိးထီၣ်ဘၣ် ဒီပုၢ်ဒီဝဲၢ် အဃူဖိးအိၣ်လၢစးလီၤ. အဃူအဖိးန့ၣ်အိၣ်ဒီးလၢစး ဒ်ပှၤဒ်ဆီၣ်ထွဲန့ၣ် ဒ်ပြံပြါထီၣ် ခီပညီလၢ တၢ်အိၣ်သးအဖီခိၣ်မ့ၢ်နီၤ. အဝဲတၢ်အိၣ်သးအဖီခိၣ်ကပၤပၤမ့ၢ်ဂ့ၤနီၤ ခီဖျိလၢတၢ်အိၣ်သးဝဲအဖီခိၣ်န့ၣ် တၢ်လၢဘၣ်ဒိက့ၤပှၤအနာ်ကတၢၢ်န့ၣ် တဘၣ်ဒိဝဲဒၣ်သုးမီၤစိရိၤဘၣ်, တဘၣ်ဒိဝဲဒၣ်ကလုာ်ဒူၣ်အဂၤဘၣ်, ဘၣ်ဒိဝဲဒၣ်ပကညီဖိကဒဲကဒဲလီၤမ့ၢ်နီၤ. ပကညီဖိကဒဲကဒဲ ပမ့ၢ်အိၣ်ဖျါသးဒ်ဒ်လၢ social media ပူၤမ့ၢ်ဂ့ၤ, တၢ်ပဲာ်ထံနီၤဖးလိာ်သးဖီခိၣ်မ့ၢ်ဂ့ၤဒ်န့ၣ်နီၤ, ပလဲၤထီၣ်လဲၤထီတန့ၢ်ဘၣ်. အဝဲ ပတၢ်န့ၣ်ကလဲၤသးယံၤဖးထီဒ်လီၤ. အဃိတၢ်လၢအဲၣ်ဒိးတဲဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, မ်ပက ထိၣ်ဖှံကၠီၣ်ထံထီၣ်မ့ၢ်နီၤ, ထိၣ်ဖှံကၠီၣ်ထံထီၣ်တၢ်အိၣ်သးတစဲးတစဲးမ့ၢ်နီၤ. အဃိတၢ်န့ၣ် ပဟီၣ်ကဝီၤဒီးပကစၢ်န့ၣ်မ့ၢ်လံ ပဟီၣ်ကဝီၤဒီးပကစၢ်န့ၣ် ပကနီၣ်ဟးထီၣ်သုးမီၤစိရိၤန့ၣ် ခဲကဲန့ၣ် ပှၤတဃဲးညါ လၢနကဒုးဟးထီၣ်န့ၣ် သးသမူသ့ၣ်တဖၣ်ဘၣ်ဆီတလဲသး သုးမုၢ်သံၣ်ဘိတဖၣ်လုၢ်လီၤသးသမူ လၢတၢ်ကရၢကရိတဖုဘၣ်တဖု လၢအဖီၣ်စုကဝဲၤလၢကညီဖိအကျါစ့ၢ်ကီး ဟ့ၣ်လီၤသးအိၣ် သနာ်က့န့ၣ် ခီဖျိသးလၢ တၢ်အိၣ်သးဒ်အံၤအဖီခိၣ်န့ၣ် သုးမီၤစိရိၤလၢဟဲဂ့ၤလီၤအါထီၣ်သးအီၤ ကဖျိးထီၣ်န့ၣ် အတညီဘၣ်မ့ၢ်နီၤ. အဃိသတးန့ၣ်ဒ်န့ၣ် တၢ်လၢယအဲၣ်ဒိးတဲန့ၣ် မ့ၢ်တထဲလီၤ တတဲတၢ်လၢအထီလၢၤဘၣ်မ့ၢ်နီၤ ဒီပုၢ်ဒီဝဲၢ်မ့ၢ်နီၤ တဲတၢ်လၢအထီန့ၣ် တဘၣ်ပှၤကိးဂၤဒဲးနၢ်ဟူဘၣ်. အဃိတၢ်န့ၣ် တၢ်ခဲလၢာ်ဒီး ပတဲလၢအမ့ၢ်အတီလီၤမ့ၢ်နီၤ ဘၣ်မနုၤအဃိလဲၣ် တၢ်လၢ ပကညီဖိကျါန့ၣ် အဃိသတးဒီး ခဲသုးမီၤစိရိၤ မၤနာ်က့ တၢ်မုာ်တၢ်ခုၣ် တၢ်ကွဲမုာ် အဝဲဖှဲးစံန့ၣ် ပမ့ၢ်ကွၢ်လၢစးထီၣ်သီသီဒီး စးထီၣ်သီသီဒီး ပှၤကလုာ်ဒူၣ်လဲၤဖးအါညါမ့ၢ်နီၤ တၢ်ကရၢကရိလၢ NCA န့ၣ် လၢဆဲးလီၤဝဲစု ပနီၣ်လၢဘၣ်ဃး no ceasefire မ့ၢ်နီၤ အဝဲဒီးလဲၤဝဲဒီဒူၣ်ညါ သနာ်က့ဒီး ပမ့ၢ်က့ၤကွၢ်တဘျီဒီးလီၤစှၤတစဲး တဘျီဒီးလီၤစှၤတစဲးဒ်န့ၣ်မ့ၢ်နီၤ ခဲကဲဒီးအိၣ်တီဝဲယဲၢ်ဖု သနာ်က့လၢပကညီကျါန့ၣ် ပာ်ဒံးခံဖုဒံးမ့ၢ်နီၤ အဃိတၢ်န့ၣ် အဝဲ ပယီၤဒ်န့ၣ် ဆီတလဲန့ၢ်ဝဲဒၣ် တၢ်ဒုးအမဲာ်သၣ်တခါလၢ NCA ခီပညီတၢ်လၢ NCA အီၤဒ်န့ၣ် အဝဲကျဲၤတံၢ်အဝဲကျဲကနၤလီၤ. ခီပညီ NCA အီၤဒ်န့ၣ် အဝဲတီတံၢ်ဝဲလၢအခိၣ်ဒိၣ်မ့ၢ်ဧါ တီတံၢ်ဝဲလၢအခိၣ်ဒိၣ်လီၤဒုဒီး အဝဲ နပှၤလၢအိၣ်တၢ်ဖီလာ်သ့ၣ်တဖၣ်န့ၣ်နီၤ အခးတၢ်ဂ့ၤတခးတၢ်ဂ့ၤ လၢအခးတဒူၣ်ဒီးတမ့ၢ်ဝဲ NCA ဘၣ်န့ၣ် KNU အကျါဒီး KNU မ့ၢ်ခးဒီး အဝဲပကတဲအသုးဖိအကျါ KNLA တဖၣ်မ့ၢ်ခးဒီး ပှၤလၢခးတဖၣ်ဒီး လၢအလီၢ်လၢအလီၢ်လၢဘၣ်တၢ်နဲၣ်လီၤသ့ၣ်တဖၣ်ဒီး အဝဲန့ၣ်ဒီးမ့ၢ်ပှၤလၢဒုးတၢ် အဝဲ KTLA အကျါမ့ၢ်ဂ့ၤ ကိးလီၤသးလၢ KTLA လၢအခးဒူၣ်ခးလၢတခးဘၣ်န့ၣ် အိၣ်ဒီဒူၣ် အိၣ်ဒၣ်ကျိၤကျါအံၤန့ၣ်လီၤ. အဝဲန့ၣ်တၢ်တဒူၣ်န့ၣ်သ့စ့ၢ်ကီး NCA ယလီၤ. ဒီး DKBA အကျါနာ်က့ၤသ့ၣ်ဂ့ၤ အခးအကျါလၢပှၤကျါပူၤကအိၣ်န့ၣ် တခးတၢ်ဘၣ်န့ၣ်န့ၣ် အဝဲန့ၣ် NCA ယလီၤ. တၢ်န့ၣ်တခးတၢ်န့ၣ်မ့ၢ် NCA ဒ်သိးသိးလီၤမ့ၢ်နီၤ. အဝဲန့ၣ်တဲလိၤလိၤလီၤ no ceasefire ခီပညီန့ၣ် တၢ်မ့ၢ်တၢ်နီတမံၤဘၣ်. အဝဲ နတတီ အဝဲနတခးတၢ်ယံၤဘၣ် နသမုၣ်သကိးမၤလဲၤလိာ် သမုၣ်သကိးကိးနၤလဲၤလိာ် နတမၤစၢၤယံၤဘၣ် န့ၣ် NCA လီၤ. အတလီၤဆီတၢ်နီတမံၤဘၣ်. အဃိတၢ်န့ၣ် တၢ်လၢ NCA ခီပညီန့ၣ် ဒီပုၢ်ဒီဝဲၢ်ဃုသ့ၣ်ညါအီၤမ့ၢ်လီၤတံၢ် ဃုသ့ၣ်ညါအီၤခီပညီမ့ၢ်နီၤ. အဃိတၢ်န့ၣ် အဝဲဒၣ်ထံကီၢ်ကိးဘ့ၣ်ဒဲးန့ၣ် အလိၣ်ဘၣ်ဝဲဒၣ်တၢ်မုာ်တၢ်ခုၣ်ကီၢ်ကးလီၤ. အဝဲဒၣ်တၢ်ကရၢကရိတဖုဘၣ်တဖုစ့ၢ်ကီးန့ၣ် သနာ်က့န့ၣ် ခဲခဲတၢ်အိၣ်သးအဖီခိၣ်န့ၣ်မ့ၢ်နီၤ ခီဖျိလၢတၢ်တဲဆါလိာ်သး တၢ်အ့ၣ်ဂၤလိာ်သး နၤန့ၣ် NCA ဖှဲး ယၤန့ၣ် နၤန့ၣ်မ့ၢ် NCA ဖှဲး နၤန့ၣ်မတၤဒုဖှဲး နၤန့ၣ်မတၤဒုဖှဲး သနာ်က့န့ၣ် လၢတၢ်ဂ့ၢ်ဝဲန့ၣ်အဖီခိၣ်အဃိန့ၣ် ဒုၣ်ဒါန့ၣ်ဟံးန့ၢ်ဝဲဒီးဝဲတၢ်ခွဲးတၢ်ယာ်လၢတၢ်ဂ့ၢ်ဝဲန့ၣ် ဒီးအဝဲ ပကတဲလဲၣ် ဒုးလီၤဘှံးဝဲဒၣ် တၢ်ဂဲၤထံရူၢ်ကီၢ်သဲးလၢနီၢ်သးတပၤ လၢသးတပၤမ့ၢ်နီၤ ကဒီးပှၤသးလၢာ် ဒီးပှၤသးလီၤဘှံး သ့ၣ်န့ၣ်န့ၣ် အဝဲဒုၣ်ဒါန့ၣ် အဝဲသ့ၣ်ဂဲၤဝဲဒၣ် တၢ်လၢသုးမီၤစိရိၤအပူၤန့ၣ် တမံခ့ဘၣ် လီၤဃိတပၤန့ၣ်ဂဲၤဝဲတပၤ လီၤဃိတပၤဂဲၤဝဲတပၤန့ၣ်လီၤ. အဃိသတးဒီးပကညီဖိကိးဂၤဒဲးနီၤ မ်ပကပလီၢ်ပသးလၢတၢ်ဂ့ၢ်ဝဲန့ၣ်အဖီခိၣ်မ့ၢ်နီၤ. အဃိသတးန့ၣ် ဒီးခဲခဲန့ၣ် သီၣ်ထီၣ်ဒီဒူၣ်တၢ်ဘၣ်ဃးလၢမတၤတၢ်ဘူၣ်တၢ်ဘါဂ့ၢ်ကျိၤဧါ အဝဲဘၣ်ဃးလၢ တၢ်မတၤဒုမတၤဒုနီၤ တၢ်သ့ၣ်တဖၣ်န့ၣ် ပှၤလၢဒိးထံဒိးနၢ်သ့ၣ်တဖၣ်န့ၣ် ဒီပုၢ်ဒီဝဲၢ်ဆိကမိၣ်အီၤမ့ၢ်ထံမ့ၢ်နီၤ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် တၢ်လၢပပှၤကလုာ်ကညီန့ၣ် ပမ့ၢ်က့ၤကွၢ်ဒီး တၢ်ယူးထီၣ်နီတယၢ်ဒီး ယူးထီၣ်တဘ့ၣ်ဃီဖီလာ်လီၤ အၢၣ်လီၤအီလီၤသးနီတယၢ်တဘ့ၣ်ဃီဖီလာ်လီၤ အဃိန့ၣ် ပမ့ၢ်တၢ်တမံၤဃီလီၤ. အဃိန့ၣ် ပမ့ၢ် တဲဒိထံၣ်လၢ KTLA တဂ့ၤဘၣ် KNLA တဂ့ၤဘၣ် DKBA တဂ့ၤဘၣ် KNU တဂ့ၤဘၣ် တၢ်တဂ့ၤဘၣ်သ့ၣ်တဖၣ်န့ၣ် ပမ့ၢ်က့ၤထံၣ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 ်ကိးနံၤဒဲးန့ၣ် ပကညီဒီတကရၢန့ၣ် အတဂ့ၤနီတဖုလၢၤဘၣ် အဂ့ၤထီၣ်တန့ၢ် အဂ့ၤထီၣ်တန့ၢ်နီတဘျီလၢၤဘၣ် လၢတက့ၤဂ့ၤထီၣ်တန့ၢ်လၢၤဘၣ်မ့ၢ်နီၤ. အဃိတၢ်န့ၣ် လၢပတၢ်ထံၣ်လၢအဂ့ၤသ့ၣ်တဖၣ်ဒီး ပမ့ၢ်ပာ်ဖှိၣ်နတၢ်ထံၣ်ဂ့ၤ ယတၢ်ထံၣ်ဂ့ၤ ဒီးပာ်ဖှိၣ်သကိးတၢ်သးတကွံတၢ်သးတဖျၢၣ်ဃီ မ့ၢ်အိၣ်တပူၤဃီဒီးန့ၣ် ပှၤလၢအဝဲ ပှၤလၢအပာ်ဖှိၣ်ဝဲဒၣ်တၢ်သးတဖျၢၣ်ဃီမ့ၢ်အိၣ်န့ၣ် ပှၤလၢအတသးလီၤပလိာ်ဃုာ်ဒီး ပှၤလၢအပာ်ဖှိၣ်တၢ်မုာ် အဝဲတၢ်သးတဖျၢၣ်ဃီဘၣ်သ့ၣ်တဖၣ်န့ၣ် အဝဲသ့ၣ်န့ၣ် အလီၢ်ကျဲတယံာ်ဘၣ်န့ၣ်ဖျိးလီၤ. မ့မ့ၢ်လၢပှၤလၢပာ်ဖှိၣ်ဝဲဒၣ်တၢ်သးတဖျၢၣ်ဃီလၢတၢ်ထံၣ်လီၤပလိာ်သးလၢကညီဖိ တၢ်တူၢ်ဘၣ်ခီၣ်ဘၣ် ကပူၤဖျဲးအဂီၢ်အဖီခိၣ် ပမ့ၢ်ပာ်ဖှိၣ်သးလၢတၢ်သးတဖျၢၣ်ဃီအဖီခိၣ်န့ၣ် တၢ်လဲၤထီၣ်လဲၤထီအိၣ်လီၤ. မ့မ့ၢ်လၢပာ်ဖှိၣ်သးလၢယံာ်တဖုလၢကစၢ်တၢ်ကရၢကရိ ပာ်ဖှိၣ်သးတဂၤဖုလၢတၢ်ကရၢကရိ အဝဲန့ၣ်ပှၤလၢဟံးတၢ်ခွဲးတၢ်ယာ်လၢကခွဲးခွးသုန့ၣ် အဝဲသ့ၣ်န့ၢ်ဝဲတၢ်ခွဲးတၢ်ယာ်ပှဲၤပှဲၤလီၤမ့ၢ်နီၤ အဝဲန့ၣ် အဝဲန့ၣ်သုနၢ်ပၢၢ်လီၤမ့ၢ်ဒီပုၢ်ဒီဝဲၢ်ထဲန့ၣ်မ့ၢ်နီၤ. ဒ်လဲၣ်ဒ်လဲၣ်အီၤဒီး အဝဲတဟါညါဒုးကတဲဒီပုၢ်ဒီဝဲၢ်ထဲလီၤ တၢ်ဆၢကတီၢ်ယံာ်တစဲးဝဲလံ နၤလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ ဒီးယတၢ်စံးတၢ်ကတိၤ ဖီခိၣ်မ့ၢ်ကမၣ်ဒီးဝံသးစူၤဘၣ်ဒီပုၢ်ဒီဝဲၢ်ကိးဂၤဒဲးန့ၣ်လီၤ. အဃိသတးဒီး တၢ်ကစီၣ်တၢ်ဂ့ၢ်တၢ်ကျိၤလၢအဂၤမ့ၢ်အိၣ်ဒီး ယကတဲပၠးဒီပုၢ်ဒီဝဲၢ် တနံၤညါဒုးဘၣ်ထွဲဘၣ်ဃးဝဲတၢ်ဂ့ၢ်ဝဲအံၤ လၢပသ့ၣ်ညါဘၣ်ဝဲဒၣ်လၢ အဝဲဒၣ် ကလုာ်ဒူၣ်ဖီၣ်စုကဝဲၤမ့ၢ်နီၤ ကလုာ်ဒူၣ်ဖီၣ်စုကဝဲၤဒီး ကလုာ်ဒူၣ်အဂၤဒီးလဲၤဝဲတဖုဒီးတဖုလၢခၢၣ်စးလီၤ. သနာ်က့ ယဲၢ်ဖုကျါန့ၣ် ခဲပာ်ဝဲဒၣ်ဒီး ကညီကျါန့ၣ် ပာ်ဝဲခံဖု ဒီးအဝဲသ့ၣ် မၤသကိးတၢ်ဒီးသုးမီၤစိရိၤ ဒီးအဝဲသ့ၣ်ထီဘိတဘိယူၢ်ဃီန့ၣ် မ့ၢ်ပှၤလၢလဲၤဃုာ်က့ၤဃုာ်တၢ်ဒီးသုးမီၤစိရိၤကရူၢ်သ့ၣ်တဖၣ်န့ၣ် ပာ်ဃုာ်ဝဲဒၣ်စ့ၢ်ကီးန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ နၤလၢအဂ့ၤကိးဂၤဒဲးမ့ၢ်နီၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ်မ့ၢ်ဂ့ၤ, ခရံာ်ဖိဘါသီခါ ဘိၣ်တၢ်ဘါသီ မိၢ်လုၢ်ပၢ်လၢ်အီၣ်ဃဲ အဝဲ လုၢ်တၢ်ပာ်တၢ်မ့ၢ်ဂ့ၤမ့ၢ်နီၤ, လၢသုတၢ်စူၢ်တၢ်နာ် သုစူၢ်သုနာ်တစူၢ်လၢ်လၢ်န့ၣ် ကလဲၤတၢ်ဒီးသု ကဖံးကမၤအါသုဒၣ်ဝဲ, နမ့ၢ်တၢ်ဆၢဂ့ၤသု ဒီးခိၣ်နၢ်သရၣ်သမါသ့ၣ်တဖၣ်လၢအဂ့ၤ လၢဟ့ၣ်စုနဲၣ်ကျဲဝဲလၢအဘၣ်သ့ၣ်တဖၣ် ပကပာ်ဖှိၣ်သကိး တၢ်ထံၣ်တၢ်သးလီၤပလိာ် ဒီးအဝဲဒၣ် တၢ်အဲၣ်တၢ်ကွံလၢပတၢ်သးလီၤပလိာ်ဃုာ် လၢကလဲၤထီၣ်လဲၤထီအဂီၢ်န့ၣ် မ်ပပှၤကလုာ်ကိးထံၣ်တၢ်တမံၤဃီတက့ၢ်နီၤ. သုတမ့ၢ်ဟးအိၣ်လၢတဖုထံၣ်တမံၤ ထံၣ်လၢဖုထံၣ်တမံၤလၢၤတဂ့ၤနီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ ဒီပုၢ်ဒီဝဲၢ်.